ဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနံၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ จังหวัดตาก အတၢ်ကစီၣ်တခါ အဝဲကွဲးလီၤဝဲဒၣ် 9 နၣ်ရံၣ်လံ. ဖဲယဆ့ၣ်နီၤဖးတၢ်ခါန့ၣ်ဒီး မုၢ်နၤခီ 7 နၣ်ရံၣ်တခီလံ. အဝဲကွဲးလီၤဝဲဒၣ် အတၢ်ကွဲးခိၣ်တီန့ၣ်ဒီး တဲဝဲဒၣ်လၢ ท่าสองยาง สงครามสงบ ชาวบ้านที่หนีภัยเดินทางกลับบ้าน 510 คน တဲဝဲဒၣ်လၢမဲၢ်တီၢ်တကပၤန့ၣ် ခီဖျိလၢတၢ်ဒုးတၢ်ယၤဝံၤလံ တဲဝဲဒၣ်. အဃိန့ၣ် ပှၤလၢအစံၣ်တၢ်ဒုးသ့ၣ်တဖၣ်န့ၣ်ဒီး က့ၤဝဲဒၣ်လၢအကစၢ်ဒၢးကစၢ်လီၢ် ခဲလၢာ် 510 ဂၤန့ၣ်လီၤ. အဂၤ 510 အဝဲန့ၣ်မ့ၢ်ဝဲဒၣ် จังหวัดตาก အတၢ်ကွဲးခိၣ်တီန့ၣ်လီၤ. အဝဲကွဲးဝဲဒၣ်ကကးအံၤ တဲဝဲဒၣ်ဖဲတၢ်တနံၤညါအံၤ 17 5 2025 ကဘၣ်ဝဲဒၣ်ဖဲမဝီ 9 နၣ်ရံၣ် ယိၤအသုးခိၣ်ဖးဒိၣ် เฉพาะกิจราชมนู พันเอกณัฐกร เรือนทิพย์ န့ၣ်ဒီး အဝဲဒၣ် ပၣ်ဃုာ်စ့ၢ်ကီးဝဲဒၣ်ဒီးယိၤသုးဖါသူ နီၣ်ဂံၢ် 35 ဝံၤဘျီန့ၣ်ဒီး ပၣ်ဃုာ်ဒီးပၢပြးလၢမဲၢ်တီၢ်တကပၤ, ပၣ်ဃုာ်ဒီးမဲၢ်တီၢ်ပၢကီၢ်, ပၣ်ဃုာ်ဒီးတီဆီဒီ, နီၣ်ဂံၢ် 34, ပၣ်ဃုာ်ဒီးအီဘီတီလၢမဲၢ်လးတကပၤ, ပၣ်ဃုာ်ဒီး ဒူသဝီခိၣ်နၢ် ကိးကပၤဒဲး, ကိးကပၤဒဲး, တဲဝဲဒၣ် ပှၤဘၣ်မူဘၣ်ဒါလၢယိၤကီၢ်ခဲလၢာ်ခဲဆ့န့ၣ်ဒီး အသုဝဲသ့ၣ်တဖၣ် ဟံးစုကွၢ်မဲာ်သုးကျဲၤန့ၢ်ဝဲဒၣ် ပှၤလၢအဟဲစံၣ်တၢ်ဒုး လၢအဟဲအိၣ်ကဒုဝဲဒၣ်လၢမဲၢ်လး လၢမဲၢ်အီၣ်ဖးရူသ့ၣ်တဖၣ်ခဲလၢာ် 501 ဂၤ တဲဝဲဒၣ်ကကန့ၣ်, 510 ဃီ, တဲဝဲဒၣ်ပှၤသ့ၣ်တဖၣ်အံၤန့ၣ် က့ၤဝဲဒၣ်လၢအဒၢး က့ၤဝဲဒၣ်လၢအလီၢ်န့ၣ်လီၤ. တၢ်ကစီၣ်န့ၣ်ဒီး လၢတၢ်ဂီၤပူၤဒီးပထံၣ်ဘၣ်လၢယိၤသုးဖါသူ ယိၤသုးဖါဟံၣ်သ့ၣ်တဖၣ် ဝံစၢၤ ယီၤစၢၤဝဲဒၣ်ပှၤလၢအဟဲစံၣ်တၢ်သ့ၣ်တဖၣ်န့ၣ်ဒီး အတၢ်ဘိးအတၢ်စှၤ လဲၤခီထီၣ်ဝဲဒၣ်ချံ ယိၤကိးဝဲဒၣ် บริเวณท่าข้ามบ้านแม่ออกผารู ဖဲချံသနံ လၢသဝီကိးဝဲဒၣ်မဲၢ်အီၣ်ဖးရူ ဒီးချံသနံလၢမဲၢ်လးထံ မဲၢ်လးယိၤတကပၤန့ၣ်လီၤ. တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး ခီဖျိလၢအဝဲ တၢ်ဒုးတၢ်ယၤလီၤကယၤလံ, တၢ်သီၣ်တၢ်သဲတအိၣ်လၢၤဘၣ်, ဒီးပှၤသဝီဖိသ့ၣ်တဖၣ်န့ၣ်ဒီး သ့ၣ်ညါလီၤကစၢ်သးလၢတဲဝဲဒၣ်တၢ်ဘၣ်ယိၣ်ဘၣ်ဘီ တအိၣ်လၢအသုဝဲသ့ၣ်တဖၣ်အဂီၢ်လၢၤဘၣ်. အဃိသတးဒီးန့ၣ် ကိးဒံကိးဂၤဒဲး အနီၢ်ကစၢ်ဒၣ်ဝဲမုာ်သး လၢကက့ၤဝဲဒၣ်လၢအနီၢ်ကစၢ်ဒၢး နီၢ်ကစၢ်လီၢ်ခဲလၢာ်ခဲဆ့န့ၣ်လီၤ. တဲဝဲဒၣ်ကန့ၣ်, ဝံၤဘျီန့ၣ်ဒီး ကွဲးက့ၤဝဲဒၣ်ဆူမဲာ်ညါတစဲး ခီဖျိလၢပှၤသ့ၣ်တဖၣ် ကက့ၤဝဲဒၣ်လၢကစၢ်ဒၢးကစၢ်လီၢ်န့ၣ်ဒီး လၢယိၤပှၤဘၣ်မူဘၣ်ဒါဒ်သိးယတဲမုၢ်ကီၢ်န့ၣ် ယိၤသုးဖါသူ ယိၤသုးဖါကံၣ် ပၣ်ဃုာ်ဒီးတီဆီဒီ ပၣ်ဃုာ်ဒီးပၢပြးဒီးအီဘီတီ ဒီးကသံၣ်သရၣ်မနုၤမတၤသ့ၣ်တဖၣ်န့ၣ်ဒီး ဟးဃုန့ၢ်ဝဲဒၣ်ပှၤသဝီဖိ လၢကက့ၤကဒါက့ၤလၢကစၢ်ဒၢးကစၢ်လီၢ်သ့ၣ်တဖၣ်န့ၣ်အချံ ဝံၤဘျီန့ၣ်ဒီး ဝံစၢၤဝဲဒၣ်အတၢ်ဝံ ဒီးဝံစၢၤဝဲဒၣ်အတၢ်ဘိၣ်သ့ၣ်တဖၣ် ကၠီၤစၢၤဝဲဒၣ်ပှၤဖိဒံဖိသၣ် ကွံစၢၤမူၤစၢၤဝဲဒၣ် ပှၤသူၣ်က့ပှၤသးပှၢ်သ့ၣ်တဖၣ်ထီၣ်ဝဲဒၣ်လၢချံပူၤန့ၣ်လီၤ. တဲဝဲဒၣ်. ဒီးလၢအကတၢၢ်န့ၣ် တဲဝဲဒၣ်လၢခဲခါအံၤ ကွဲးဝဲဒၣ်လၢယိၤကျိာ် ทำให้ปัจจุบันไม่มีผู้หนีภัยความไม่สงบชาวเมียนมาเหลือในพื้นที่จังหวัดตาก ခဲခါအံၤန့ၣ် တဲဝဲဒၣ် ပှၤစံၣ်တၢ်ဒုးလၢမဲၢ်လးမ့ၢ်ဂ့ၤ, လၢမဲၢ်အီၣ်ဖးရူမ့ၢ်ဂ့ၤ, တအိၣ်တ့ၢ်နီတဂၤလၢၤဘၣ်. တဲဝဲဒၣ်ကန့ၣ်, ဒီးတၢ်ဆိၣ်ဂ့ၤတၢ်ဆိၣ်ဝါတၢ်သူၣ်ခုတၢ်သးခုလီၤ. ပှၤသ့ၣ်တဖၣ်န့ၣ်ဒီး ကက့ၤအိၣ်ဘှံးကက့ၤအိၣ်သါ ဘၣ်က့ၤဝဲဒၣ်လၢ အနီၢ်ကစၢ်ဒၢးနီၢ်ကစၢ်လီၢ်န့ၣ်လီၤ. ဒီးပဆၢမုၢ်လၢ်လၢပယီၤသ့ၣ်တဖၣ်သုတဟဲမၤတံာ်တာ် အသုဝဲသ့ၣ်တဖၣ်လၢကဘီယူၤလၢတဂ့ၤ, ဘၣ်မနုၤအဃိသတးလဲၣ် ကဘီယူၤမ့ၢ်ဟဲသီၣ်ထီၣ်ဒုးလီၤတံၢ်လီၤ. ပှၤသဝီဖိသ့ၣ်တဖၣ်ဒီး အိၣ်ဒီးတၢ်ဘၣ်ယိၣ် အိၣ်ဒီးတၢ်ဘၣ်ဘီ အိၣ်ဒီးတၢ်ပျံၤတၢ်ဖုးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဟးထီၣ်တဘျုးခါညါ ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးပကွၢ်လၢတၢ်ဂီၤပူၤန့ၣ်ဒုး ဒီးမ့ၢ်တဲတၢ်ကတိၤလၢလၢာ်လၢာ်န့ၣ်ဒီး ပဘၣ်စံးဘျုးစံးဖှိၣ်ဘၣ်ယိၤသုးသ့ၣ်တဖၣ်ကိးဒံကိးဂၤလီၤ. ယိၤသုးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပထံၣ်ဘၣ်လၢအသုဝဲလီၤအဲၣ်လီၤကွံဂ့ၤမး, ယိၤသုးဖါသူ ယိၤသုးဖါကံၣ် ပကွၢ်ကၠီၤထီၣ်ပှၤဖိဒံ ကၠီၤထီၣ်ပှၤဖိသၣ်ဒီး လၢတၢ်အဲၣ်တၢ်ကွံလၢတၢ်မဲာ်မုာ်နါဆၢလီၤ. ဒိးထီၣ်ချံဝံၤဘျီန့ၣ်ဒီး အဝဲတၢ်တၤလီၤသး ဘဲဘဲလီၤသး က့ၤတဂၤလၢဒၢး က့ၤလၢတဂၤလၢလီၢ်န့ၣ်လီၤ. ဒီးယဆိကမိၣ်လၢကွၢ်ထွဲလိာ်သး အတၢ်ဆၢကတီၢ် တဘျုးသီညါဒုး အတၢ်ရ့လိာ်မုာ်လိာ်သး ထံၣ်ဘၣ်လိာ်သးကိးမုၢ်နံၤဒုး အအိၣ်နးဃီ, တၢ်ရ့လိာ်မုာ်လိာ်သးဒိၣ်ခိၣ်ဒိၣ်ဆံး, အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်ဂီၤတခါ လၢပကွၢ်ဒီး ဘၣ်သူၣ်ဘၣ်သးမုာ်ဂ့ၤဒိၣ်မးန့ၣ်လီၤ. ခဲလၢာ်ခဲဆ့န့ၣ်ဒီး ပစံးဘျုးစံးဖှိၣ်ဘၣ် ယိၤသုးဖးသူ ယိၤသုးဖးကံၣ် တီဆီဒီသ့ၣ်တဖၣ် အစမ ဆီရီဘီ ပှၤလၢအဟံးမူဟံးဒါလၢအံးထွဲစၢၤကွၢ်ထွဲစၢၤ ပှၤဒဲကဝီၤဖိ ပှၤဟဲစံၣ်တၢ်ဒုးသ့ၣ်တဖၣ် လၢတၢ်အီၣ်တၢ်အီတနီၤတကဘၣ်ဖီမ့ၤဖီထံ တနီၤတကဘၣ် ဟးကၠီၤန့ၢ်ပှၤတၢ်အီၣ်တၢ်အီ ဟးဃုန့ၢ်ပှၤတၢ်အီၣ်တၢ်အီသ့ၣ်တဖၣ် ကိးဒံကိးဂၤဒီး စံးဘျုးစံးဖှိၣ်ဘၣ်သုဒိၣ်မးလီၤ. လၢသုအံးထွဲကွၢ်ထွဲစၢၤ ပဒီပုၢ်ပဒီဝဲၢ်သ့ၣ်တဖၣ် လၢဟဲစံၣ်အိၣ်ကဒုဝဲ တၢ်လၢပှၤကူဖိပှၤကညီဖိန့ၣ်ဒုး တမ့ၢ်ပှၤလၢ ပကတဲတ့ၢ်မးလၢ သူၣ်တဘျၢသးတဘျၢမ့ၢ်ဘၣ်, မုၢ်တနံၤဟ့ၣ်တၢ်အဒိ တၢ်ကိၢ်တၢ်ဂီၤမ့ၢ်ကဲထီၣ်ဘၣ်ဖုး ပမ့ၢ်လဲၤစံၣ်ဘၣ်လၢအသုဝဲသဝီဒုးလီၤတံၢ်လီၤ. အသုဝဲက့ၤအံးထွဲကွၢ်ထွဲပှၤက့လီၤ. တၢ်လၢပှၤကညီဖိန့ၣ်ပသ့ၣ်ညါ အဃိသတးဒီး ခီဖျိလၢတၢ်မၤဒိးမၤကၣ်လိာ်သးလၢတၢ်ဂ့ၤတၢ်ဝါကကါအံၤန့ၣ်ဒီး ကဲထီၣ်ဝဲဒၣ်တၢ်သူၣ်မံတၢ်သးမုာ်ဒိၣ်မးန့ၣ်လီၤ. ကဲ ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.